တၢ်ဆိကတၢၢ် ဆၢဂ့ၤဆၢဝါဘၣ်သရၣ်သမါမိၢ်ပၢ်ဒီပုၢ်ဝဲၢ် လၢတၢ်လီၢ်ဖဲအံၤ ဃုာ်ဒီးလၢတၢ်လီၢ်လၢအယံၤအဘူးခဲလၢာ်ခဲဆ့, မ်ကစၢ်ယွၤအဘျုးအဖှိၣ်ထူထူတီတီ အတၢ်ခုကယာ်ဘၣ်လၢသုန့ၣ်တက့ၢ်. တဘျီလၢယအိၣ်လၢသ့ၣ်တၢ်မၤလီၢ်အခါ, ပသကိးဖိတဂၤစူးကွံာ်သး, ယၤဒီးယသကိးတဂၤပလဲၤပာ်လီၤ. အဝဲအသးစၢ်စၢ်ဖိလီၤအိၣ်လီၤအနံၣ် 20 လီၤ. ဘၣ်ယတဲယသကိးတဂၤ အဝဲအသးစၢ်စၢ်ဖိလီၤ ဘၣ်သံဝဲဒၣ်. မ်အဝဲတဲယၤဒ်အံၤဒဲး, လၢဟီၣ်ခိၣ်အံၤန့ၣ်ဒဲး အဝဲအဘုဖီပူၤန့ၣ် ဟုသးဘုလၢာ်လံဒဲး အဃိသတးန့ၣ် အဝဲကဘၣ်က့ၤလီၤဒဲး. မုၢ်မဆါတနံၤညါအံၤ န့ၢ်ထူအဘုဖီပူၤဒုး ဟုသးအိၣ်ထဲလဲၣ်ဒုးတဲတဘၣ်, ဘုအိၣ်ထဲလဲၣ်တဲတဘၣ်ဘၣ်. ဘၣ်ဆၣ်သနာ်က့တၢ်ထံဆးတမံၤန့ၣ် ကစၢ်ယွၤပာ်မူဒံးယၤ, အဃိသတးန့ၣ် ယစံးဘျုးစံးဖှိၣ်ကစၢ်ယွၤအဘျုးဖှိၣ်ဒိၣ်မးလၢ ပာ်မူဒံးယၤ ဒီးဟ့ၣ်ယၤတၢ်ခွဲးတၢ်ယာ်လၢ ယဘၣ်ဟဲဆၢထၢၣ်လၢဒီပုၢ်ဝဲၢ်သရၣ်သမါမိၢ်ပၢ်သ့ၣ်တဖၣ်အမဲာ်ညါအံၤန့ၣ်လီၤ. အဃိသတးယစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢန့ၣ်အမဲာ်ညါ ယစံးဘျုးစ့ၢ်ကီး ပဖိဒိၣ်သရၣ်မုၣ်မုၢ်ခုၣ် ဒီးပသရၣ်ဒိၣ်ဒီးပှၤမၤဘူဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် ဒ်သိး ယကအိၣ်သကိးကတိၤသကိး ဟံးန့ၢ်လိာ်သကိးသးတၢ်ဂံၢ်တၢ်ဘါလၢကစၢ်ယွၤအဂံၢ်အဘါဒ်အံၤအဃိသတးန့ၣ်လီၤ. နီၢ်နီၢ်ကီၢ်ကီၢ်ခီဒုး ယတမ့ၢ်တၢ်နီတမံၤဘၣ်. မ့ၢ်ကဖိဒိၣ်မုၣ်ပလီၢ်ဆ့ၣ်နီၤတဲလၢသရၣ် နီၢ်ကီၢ်ယမ့ၢ်ဒၣ်ပှၤမၤသကိးတၢ်ဖိနီၤ, ယတမ့ၢ်သရၣ်ကလီဘၣ်နီၤ. တဘျီ ဖဲယတီၢ်ဒံးအိၣ်ခဲအခါဖဲဟံၣ်ဖီလာ်န့ၣ် ပမၤသကိးတၢ်ဒီးဖိဒိၣ်ခွါတနီၤဘီ, သးစၢ်ဟဲတဂၤ, သးစၢ်တဂၤန့ၣ် အသးကအိၣ်ဒၣ် 18, 19, 20 အဘၢၣ်ကဝီၤလီၤ. ဒိၣ်တၢ်ဒီဒူၣ်ဒီဒ့ဂ့ၤကစီဒီ, ဝံဝဲဒၣ် backpack ဖိတဖျၢၣ်ဒ်သိးပှၤသးစၢ်ခဲအံၤဝံ အဝဲဟဲတဲဝဲဒၣ်ဒီး မင်းကြီးညိုပြန်ဖို့ ကယ်ရီခ 500 လောက်ပေးပါ. ဘီယတဲအီၤဒ်အံၤ, မင်းကြီးညို ကယ်ရီခ 500 နဲ့ သွားလို့ရတာလားတဲ့. အဝဲတဲ ရအောင်တော့ ပြန်ရမှာပေါ့တဲ့. ဘီ ယကနၣ်လီၤတိၢ်ယဲၢ်ပီၢ်ဖိလီၤ, တလီၤဆီယဟ့ၣ်လီၤ. အဝဲဟံးဆၢဝဲသညူးသပှၢ်ဖိခံခီစု, ဝံၤတဲဘီန့ၣ် အဝဲတဲယၤတၢ်ဘျုးကစီဒီ, ကျေးဇူးပါပဲတဲ့ အဝဲတဲယၤန့ၣ်. ဘီအဝဲတဲဝဲလဲၣ်န့ၣ်ဒီး ညတုန်းကတဲ့ မြို့ကြီးမှာ အမျိုးတစ်ယောက် မင်္ဂလာဆောင်ရှိလို့ သောက်တာများသွားတယ်တဲ့. အဲ့တော့ မင်္ဂလာဆောင်ပြီးမှ နိုးသွားတယ်တဲ့. ဘီယတဲအီၤဒ်အံၤ, ယၤတၢ်လၢယထးခိၣ်န့ၣ် brake တအိၣ်ဘၣ်မး. ယတဲဒ် သေအောင်သောက်လေ, သေအောင်သောက်. ဘီအဝဲတဲဒၣ်ဒီး သေလည်း နားအေးတာပဲတဲ့, အဝဲတဲယၤဒ်န့ၣ်. ဘီယစံးနၤ သေလည်း နားအေးဆို, ဘၣ်မနုၤဃိလၢ အဝဲအတၢ်အိၣ်မူန့ၣ် တပာ်လုၢ်ပာ်ပှ့ၤဝဲဒီး သေလည်း နားအေးတာလဲၣ် ဆိုတော့ ယဆိကမိၣ်က့ၤနီၤ. ကစၢ်ယွၤဟ့ၣ်ပှၤတၢ်အိၣ်မူတၢ်အသါန့ၣ် ပကဘၣ်စံးဘျုးဒီးပကဘၣ်ပာ်လုၢ်ပာ်ပှ့ၤအီၤမး. အဃိသတးန့ၣ် ကစၢ်ယွၤန့ၣ် အဝဲတ့လီၤပှၤ, တ့လီၤဃုာ်ဒီးတၢ်ဆၢကတီၢ်တဘျီဃီလီၤ. လၢ 1 မိၤၡ့အပူၤပထံၣ်ဘၣ် ဖျါဖျါလီၤ. အဝဲတ့လီၤတၢ်တခါတခါလၢအဆၢကတီၢ်ဝံၤ တ့လီၤပှၤကညီ. အဃိသတးန့ၣ် ပတၢ်အိၣ်မူ တနံၤဘၣ်တနံၤန့ၣ် ပတၢ်ဆၢကတီၢ်သ့ၣ်တဖၣ်န့ၣ် အိၣ်လၢကစၢ်ယွၤအစုပူၤခဲလၢာ်ခဲဆ့လီၤ. အဃိသတးတနံၤညါအံၤ တၢ်လၢပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ယပာ်လီၤတၢ်ဂ့ၢ်အခိၣ်တီလၢ ကစၢ်ယွၤအတၢ်ဆၢကတီၢ်, God's timing, ကစၢ်ယွၤအတၢ်ဆၢကတီၢ်. သရၣ်တဂၤ, ယကွဲးဘၣ်သရၣ်တဂၤအတၢ်ပာ်ဖျါတဲဝဲဒၣ်ဒီး, ပဝဲဒၣ်ပှၤခရံာ်ဖိတၢ်အိၣ်မူန့ၣ်ဒီး ပမ့ၢ်ဘၣ်တၢ်ကီတၢ်ခဲမး ပသ့ၣ်နီၣ်ထီၣ်ကစၢ်ယွၤန့ၣ် အဝဲန့ၣ်တမ့ၢ်ပဝဲဒၣ်ခရံာ်ဖိသ့ၣ်တဖၣ်အတၢ်အိၣ်မူတံၢ်နီၣ်ဘၣ်. ပဝဲဒၣ်ခရံာ်ဖိတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ် စးထီၣ်လၢပမဲာ်ကွၢ်ထီၣ်တၢ်လၢလီၢ်မံခိၣ်တဘျီဃီန့ၣ် ပကဘၣ်အိၣ်ဒီးတၢ်စံးထီၣ်ပတြၢၤ, တဘျီဃီန့ၣ် ပကဘၣ်သံကွၢ်ကစၢ်ယွၤလၢ တနံၤညါအံၤ ပကဘၣ်မၤဒ်လဲၣ်, ပကဘၣ်လဲၤဒ်လဲၣ်, ကစၢ်ယွၤကဒုးနဲၣ်ပှၤကျဲဒ်လဲၣ်. ဒီးလၢဟါခီန့ၣ် ပကဘၣ်အိၣ်ဒီးတၢ်စံးဘျုးစံးဖှိၣ် အဝဲအံၤမ့ၢ်ဝဲဒၣ်ပဝဲဒၣ်ခရံာ်ဖိသ့ၣ်တဖၣ် ကိးနံၤဒဲးတၢ်အိၣ်မူလၢပကဘၣ်အိၣ်မူန့ၣ်လီၤ. အဃိသတး အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးလၢကစၢ်ယွၤအတၢ်ဆၢကတီၢ်လၢပဂီၢ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်အဝဲအံၤန့ၣ် ယပာ်လီၤတၢ်ဂ့ၢ်အခိၣ်တီ အတၢ်ဂ့ၢ်တၢ်နီၤဖးခံဘီ, တၢတဘီန့ၣ် အိၣ်ခိးကွၢ်လၢ် အိၣ်ခိးမုၢ်လၢ်ကစၢ်ယွၤအတၢ်ဆၢကတီၢ် လၢကလၤဝါလံာ်စီဆှံပူၤအံၤန့ၣ် ပှၤကညီလံာ်စီဆှံပူၤအံၤန့ၣ် တဲဝဲမုၢ်လၢ်, တတဲဝဲအိၣ်ခိးဘၣ်, တဲဝဲမုၢ်လၢ် မ့တမ့ၢ်ကွၢ်လၢ်. ပှၤသရၣ်ဖးဒိၣ်လၢအကျိာ်ထံက့ၤ ပှၤကညီလံာ်စီဆှံန့ၣ် ကွဲးဝဲဒၣ်လၢမုၢ်လၢ် မ့တမ့ၢ်ကွၢ်လၢ်. နာ်က့လၢကလၤဝါလံာ်စီဆှံပူၤန့ၣ် အဝဲသ့ၣ်မူတဲလၢ wait, wait ဆိုတော့ ညီနုၢ်ပသ့ၣ်ညါ wait န့ၣ် အိၣ်ခိးလီၤ. အဃိသတးန့ၣ် ပမ့ၢ်တဲလၢ အိၣ်ခိးကွၢ်လၢ် မ့တမ့ၢ်အိၣ်ခိးမုၢ်လၢ် ကစၢ်ယွၤအတၢ်ဆၢကတီၢ်န့ၣ် အဝဲန့ၣ်ပဆိကမိၣ်လၢတကမၣ်စ့ၢ်ကီးဘၣ်န့ၣ်လီၤ. ဖဲပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ် ဒ်သိးမ့ၢ်ကလၢလံာ်သးဝံၣ်အပူၤလီၤ. တၢ်ကီတၢ်ခဲမ့ၢ်ဘၣ်ပှၤမ့ၢ်ဂ့ၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အါကလုာ်အါမျိုး တုၤဒၣ်လဲာ်လၢ ကီခဲလၢပဂီၢ်ဒိၣ်မး, ပဃ့ဘါထုလၢ ပဒုးထုကဖၣ်လၢကစၢ်ယွၤ ဘၣ်ဆၣ်သနာ်က့န့ၣ် ပတၢ်စံးဆၢန့ၣ်တန့ၢ်ကိးဆၢကတီၢ်ဒဲးဘၣ်. တဘျီတခီၣ်န့ၣ် ပတၢ်စံးဆၢန့ၣ် ကစၢ်ယွၤစံးဆၢပှၤတဘျီဃီလီၤ. ဖဲန့ၣ်အခါန့ၣ် ဘၣ်မ့ၢ်ဒ်လဲၣ်န့ၣ် ပတၢ်ဃ့န့ၣ်ဘၣ်ကစၢ်ယွၤအသး, ဒီးကစၢ်ယွၤလၢထံၣ်လၢ ပလိၣ်ဘၣ်နီၢ်ကီၢ်စဲဃဲ, တဘျီဃီန့ၣ် တၢ်ဃ့လၢဘၣ်ကစၢ်ယွၤအသး ဒီးအဝဲထံၣ်လၢ ပတၢ်လိၣ်နီၢ်ကီၢ်အဃိသတးန့ၣ် အဝဲဟ့ၣ်ပှၤတၢ်စံးဆၢတဘျီဃီလီၤ. ဘၣ်ဆၣ်သနာ်က့တဘျီဘျီန့ၣ်မး ပဃ့တၢ်န့ၣ် ကစၢ်ယွၤတစံးဆၢပှၤဘၣ်. အဝဲန့ၣ်ဆၢကတီၢ်ဒ်လဲၣ်ဆို, ဆၢကတီၢ်လၢ ပဃ့တၢ်န့ၣ်တဘၣ်ကစၢ်ယွၤအသးဘၣ်. အဂၤတမံၤန့ၣ် မ့တမ့ၢ်အီၤန့ၣ် ပဃ့အီၤတမျိုး, ပအိၣ်မူအီၤတမျိုး, တၢ်ဒ်န့ၣ်စ့ၢ်မးန့ၣ် ဒ်သိးလၢ Myanmar Idol ဦးသိန်းတန် တဲလီၤ, အနကဲကတော့ no ပဲ. အဃိဒ်န့ၣ်အဆၢကတီၢ်စ့ၢ်ကစၢ်ယွၤကတဲပှၤလီၤ, no လီၤ, ကဟ့ၣ်ပှၤတၢ်ဆၢကတီၢ်အဖြေလၢ no လီၤ. အဝဲန့ၣ်တခါဒုး ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ်ဆိုရင် ပတၢ်ဃ့န့ၣ်တဘၣ်လၢအသးဘၣ်, ပအိၣ်မူလၢတဘၣ်လၢအသးဘၣ်ဆိ, တမ့ၢ်လၢကစၢ်ယွၤကဟ့ၣ်ပှၤဘၣ်, အတၢ်စံးဆၢဘၣ်, ဒ်ပဃ့တၢ်အသိးန့ၣ်. နာ်က့န့ၣ် တဘျီဘျီန့ၣ် ပဃ့တၢ်န့ၣ် ဘၣ်ဘျီးဘၣ်ဒါဒီးကစၢ်ယွၤအသးကစီဒီ, ကစၢ်ယွၤလဲၤအဲၣ်လၢပဃ့ဒ်န့ၣ်, အဝဲထံၣ်လၢပလိၣ်ဘၣ်ကစီဒီ, အဝဲထံၣ်လၢကြၢးဟ့ၣ်ပှၤကစီဒီ, နာ်က့န့ၣ် အဝဲတဟ့ၣ်ပှၤတဘျီဃီဘၣ်. အဝဲတဲပှၤ အိၣ်ခိးဒံး, wait, အဝဲတဲပှၤ wait, ယဖိဧၢ အိၣ်ခိးဒံး, အဝဲတဲပှၤဒ်န့ၣ်. ဖဲန့ၣ်ဆၢကတီၢ်ဆိအံၤ အိၣ်ဒၣ်ပကဘၣ်ဝံသးစူၤ အိၣ်ခိးဒီးမုၢ်လၢ်လီၤ. ဒ်သိးမ့ၢ်က ပဖိဒိၣ်မုၣ် သရၣ်မုၣ်လၢအပၢၤလီၢ်ဆ့ၣ်နီၤ ပာ်ဖျါဝဲအသိးလီၤ. စံးထီၣ်ပတြၢၤ 37 အဆၢဖိ 34 တဲဝဲဒ်လဲၣ်, မုၢ်လၢ်တၢ်လၢယွၤဒီးတိၢ်န့ၢ်အကျဲ ကပာ်ထီၣ်ထီနၤ. တၢ်ဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကကွၢ်တၢ်အဒိလၢလံာ်စီဆှံအပူၤ ဘၣ်ဃးစီၤဒၤဝံးအတၢ်အိၣ်မူ, ဒီးအသီ 40 အတၢ်ဘါ ထီဘိန့ၣ် ယကနၣ်ပှၤဟ့ၣ်တၢ်အဒိလၢ စီၤဒၤဝံးအဂ့ၢ်န့ၣ် ဖးအါကစီဒီ စီၤဒၤဝံးန့ၣ် ခံၡမူၤအ့လးအဆၢဒိၣ် 5, ခံၡမူၤအ့လးအဆၢဒိၣ် 5 အဆၢဖိ 4 န့ၣ်ပာ်ဖျါဝဲလၢ စီၤဒၤဝံးန့ၣ် အဝဲကဲစီၤပၤအခါန့ၣ် အသးအိၣ် 30. ဘၣ်ဆၣ်ပမ့ၢ်ကွၢ်ကဒါက့ၤ ပှၤကူၣ်ဘၣ်ကူၣ်သ့တနီၤဒွးက့ၤဝဲန့ၣ် ဖဲစီၤၡမူၤအ့လး ဖှူအီၤလၢသိအခါန့ၣ် စီၤဒၤဝံးန့ၣ် အသးကအိၣ်ဒၣ် 15 နံၣ်, 16 နံၣ်အဘၢၣ်ကဝီၤလီၤ. ဆိဒီးအဝဲကဲစီၤပၤဒီးတၢ်ဖှူအီၤသိအဘၢၣ်စၢၤန့ၣ် တၢ်ဆၢကတီၢ်အိၣ်ဝဲဒၣ် 14 နံၣ် 15 နံၣ်ဃၣ်ဃၣ်. အဆိကစၢ်ယွၤန့ၣ် အဝဲမၢ ဝံၡမူၤအ့လးလဲၤဖှူစီၤဒၤဝံးဘၣ်ဆၣ် တဒုးကဲဝဲစီၤပၤတဘျီဃီဘၣ်. အဝဲအိၣ်ဒီးတၢ်ဆၢကတီၢ် အိၣ်ဝဲအိၣ်ဒီးအတၢ်တိာ်ပာ် အနံၣ် 30 ပှဲၤမးဒုးကဲဝဲဒၣ် စီၤဒၤဝံးလၢစီၤပၤ တၢ်ဆၢကတီၢ် 14 နံၣ် 15 နံၣ်အတီၢ်ပူၤန့ၣ် စီၤဒၤဝံးန့ၣ် အဝဲလဲၤအိၣ်ဘူးဘၣ်လၢနီပူၤကစီဒီ, ဘၣ်လဲၤမၤမုာ်ဝဲဒၣ်စီၤစီလူးအသးဖဲ အသးလၢအတဂ့ၤတခါမ့ၢ်ပၢၢ်ထီၣ်အခါန့ၣ် ဒီးထီဘိအါဒၣ်တၢ်တက့ၢ်လီၤနီၤ, အဝဲဘၣ်ဃ့ၢ်ပူၤဖျဲးအသးလၢ စီၤစီလူးအတၢ်မၤဃူမၤသံအီၤ အဝဲန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢကမၤသံစီၤစီလူးခံဘျီဘၣ်ဆၣ် အဝဲတမၤဝဲနီတဘျီဘၣ်. တၢ်ဝဲန့ၣ်ပသ့ၣ်ညါဒ်လဲၣ်န့ၣ် ကစၢ်ယွၤဟ့ၣ်အီၤတၢ်မၤလိ, ကဘၣ်အိၣ်ဒီးတၢ်ဝံသးစူၤ, ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, ကဘၣ်အိၣ်ဒီး ဖဲအဝဲဘၣ်ကီဘၣ်ခဲစိာ် အဝဲကိးထီၣ်ယွၤ. အဃိသတးန့ၣ် ကစၢ်ယွၤဟ့ၣ်အီၤတၢ်မၤလိလၢလၢပှဲၤပှဲၤတုၤလၢ အဝဲအိၣ်အသး 30 မး ကစၢ်ယွၤဒုးကဲအီၤလၢစီၤပၤန့ၣ်. ဒ်န့ၣ်အသိးလီၤ. စီၤယိၤသး တချုးကဲကီၢ်အဲၤကူပတူး အစီၤပၤခံဂၤတဂၤန့ၣ် တမ့ၢ်လၢအတၢ်လီၤအတၢ်ကမၣ်အဃိဖဲန့ၣ် အဝဲဘၣ်လီၤဘၣ်လၢထောင်ပူၤ 13 နံၣ်ဝံၤမး. စံးဒီးပထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ် ကစၢ်ယွၤကတဲာ်ကတီၤတၢ်လၢအဂီၢ်န့ၣ် လၢအဆၢကတီၢ်ဒၣ်ဝဲလီၤ. အဃိသတးန့ၣ်လၢပတၢ်အိၣ်မူအပူၤန့ၣ် ပမ့ၢ်တသ့ၣ်ညါနာ်က့န့ၣ် ကစၢ်ယွၤသ့ၣ်ညါ ပတၢ်ကီတၢ်ခဲ, ကစၢ်ယွၤသ့ၣ်ညါတၢ်လၢပကွၢ်ဆၢၣ်မဲာ်သ့ၣ်တဖၣ်, အဝဲမ့ၢ်တဲဝဲလၢအိၣ်ခိးဆိၣ်ဂ့ၤ ပကဘၣ်အိၣ်ခိးဒိကနၣ်, ဒီးတုၤအဆၢကတီၢ်ဘၣ်န့ၣ် သပှၢ်ကတၢၢ် အဝဲကဟ့ၣ်ပှၤတၢ်စံးဆၢန့ၣ်လီၤ. ဒီးတၢ်သံကွၢ်ကအိၣ်ထီၣ်ဝဲဒၣ်, ဘၣ်မနုၤဃိကစၢ်ယွၤန့ၣ်မၢပခိၣ်လဲၣ်, မၢပအိၣ်ခိးတၢ်ဆၢကတီၢ်လဲၣ်. တၢတဘီန့ၣ် အဝဲအဲၣ်ဒိးမၤကွၢ်ဝဲပတၢ်နာ်အီၤ, တၢ်နာ်အဝဲအံၤန့ၣ် faith, to test our faith. အဝဲအဲၣ်ဒိးမၤကွၢ်ပတၢ်နာ်အီၤ, နာ် ဆိုတာ သက်ဝင်ယုံကြည်တာနော်, faith န့ၣ် အဝဲ ဒ်အဝဲမ့ၢ်ကစၢ်ယွၤတဂၤအသိးန့ၣ် ပနာ်အီၤထဲလဲၣ်န့ၣ် အဝဲအဲၣ်ဒိးမၤကွၢ်ပှၤ. ခံဘီတဘီန့ၣ် ပတၢ်စူၢ်တၢ်နာ်အီၤ မ့ၢ်က faith န့ၣ် အဝဲအဲၣ်ဒိးလၢပမၤဆူၣ်ထီၣ်ပတၢ်နာ်အဂံၢ်အဘါ, to strengthen our faith. ခံဘီတဘီန့ၣ် ဘီအဂၤတဘီန့ၣ် to trust and obey him. ဘၣ်စူၢ်အီၤနာ်အီၤ ဒ်သိးပသးဝံၣ်တၢ်မုၢ်ကၢၢ်. Trust န့ၣ် ပဝဲပတဲလၢနာ်လီၤ, faith နာ်က့နာ်လီၤ, ဘၣ်ဆၣ်နာ်က့ faith န့ၣ်မ့ၢ်ဝဲဒၣ် သက်ဝင်ယုံကြည်တယ်, သူဘုရားတပါးတဆူၣ်ဖြစ်တဲ့အနေနဲ့ ယုံကြည်တယ်သူ့ကို. Trust ခီန့ၣ်မ့ၢ်ဝဲတၢ်မနုၤလဲၣ်ဆိုရင် ပသန့ၤသးလၢအီၤ, မ့ၢ်လၢပယီၤကျိာ်ဆိုရင် ယုံကြည်အားကိုးတယ်, trust န့ၣ်, တၢ်လၢ trust န့ၣ် တဲဝဲလၢ ယုံကြည်အားကိုးတယ်, အားကိုးလို့ရအောင် ယုံကြည်ရတယ်ဆိုတော့ trust. Obey ဟီန့ၣ် ဒိကနၣ်, ပတဲလၢဒိကနၣ်နာ်က့န့ၣ် လံာ်သးဝံၣ်န့ၣ် သရၣ်လၢအကျိာ်ထံက့ၤလံာ်သးဝံၣ်န့ၣ် တဲလၢစူၢ်အီၤ, ပှၤသးပှၢ်အတၢ်ကတိၤဝဲဒၣ်, နတစူၢ်နမိၢ်ကတိၤ နကမၣ်ကိးကျဲအဘူးဒဲး တဲဝဲဒၣ်. ခီပညီန့ၣ် စူၢ်န့ၣ်မ့ၢ်တၢ်ဒိကနၣ်ဒီးတၢ်မၤထွဲဒ်သိး ကစၢ်ယွၤအကလုၢ်တဲပှၤအသိး, တၢ်ဒိကနၣ် ဒီးတၢ်မၤထွဲဒ်သိးကစၢ်ယွၤ တဲဝဲစူၢ်, ဘၣ်ဆၢဘၣ်တီၢ်ဝဲခဲအံၤဒုး တၢ်ကိၢ်ခါအတၢ်မၤလိဝံၤလံ, လၢခံတၢ်ကိၢ်ခါအတၢ်မၤလိ, ယအဲၣ်ဒိးလၢသရၣ်သရၣ်မုၣ်လၢအတဲလိတၢ်ကိၢ်ခါ, မ့ၢ်သ့တဲပျးပဖိပလံၤလၢလံာ်စီဆှံပူၤလၢ တၢ်ဝဲအံၤမ့ၢ်လၢ ပှၤကညီအကျိာ်နီၢ်ကီၢ်လီၤမး, တမ့ၢ်လၢ ဒ်သိးပှၤဘုၣ်ဒၢအီၤစၢ်မ့ၢ်ဘၣ်. မ့ၢ်ပကတိၤတၢ်ခဲအံၤစ့ၢ် ပကျဲၤကျီကတိၤဃုာ်ဒီးကျိာ်ဂၤ ဒ်သိးပနၢ်ပၢၢ်ကညီလီၤ. ဘၣ်ဆၣ်ဒ်သိးတၢ်ကတိၤစူၢ် ဒ်စူၢ်အီၤနာ်အီၤ အဝဲန့ၣ်န့ၣ် မ့ၢ်တၢ်ကတိၤလၢ ပှၤကညီကျိာ်အနီၢ်အသံၣ်လီၤ. ဒ်န့ၣ်စ့ၢ်မ့ၢ်စ့ၢ် ပမ့ၢ်တဲလိက့ၤပဖိပလံၤလၢလီၢ်ခံတရၢ တမ့ၢ်လၢကသ့ၣ်ညါဝဲဘၣ်, ပှၤဖိသၣ်လၢလီၢ်ခံတရၢ အဝဲန့ၣ်ယဆိကမိၣ်လၢကဂ့ၤမး. ဒီးအဂၤတဘီန့ၣ် to bring us around his viewpoint, အဝဲအဲၣ်ဒိးလၢပအိၣ်လၢအမဲာ်ထံၣ်ပှၤအလီၢ်လီၤ. နီၢ်နီၢ်ကီၢ်ကီၢ်န့ၣ် ကစၢ်ယွၤန့ၣ် ပအိၣ်ဖဲလဲၣ်ဖဲလဲၣ် ပအိၣ်သဒၢထဲလဲၣ်ထဲလဲၣ် အဝဲထံၣ်ပှၤလီၤ. ဘၣ်ဆၣ်သနာ်က့န့ၣ် အဝဲအဲၣ်ဒိးလၢပသုးဘူးပသးလၢအီၤ ဒ်သိးပတၢ်အိၣ်ဖှိၣ်အ ခေါင်းစည်း တဲပှၤလီၤ. သုးဘူးပသးလၢကစၢ်ယွၤ အဃိသတးအဝဲကစၢ်ယွၤန့ၣ် အဝဲဘၣ်မနုၤဃိမၢပအိၣ်ခိးအီၤလဲၣ်န့ၣ် ပအိၣ်ခိးတၢ်ဆၢကတီၢ်လဲၣ်န့ၣ် အဝဲအဲၣ်ဒိးလၢပသုးဘူးပသးဒီးအီၤ, အဝဲတအဲၣ်ဒိးလၢပအိၣ်ယံၤယံၤဒီးပတၢ်စူၢ်တၢ်နာ်စှၤလၢအပူၤဘၣ်. အဝဲအဲၣ်ဒိးလၢပအိၣ်ဘူးအီၤအဃိသတးန့ၣ် အဝဲမၢပအိၣ်ခိးအီၤနီၤ. ဒီးအကတၢၢ်တဘီန့ၣ် to test the motives of our desire နီၤ. အဲၣ်ဒိးမၤကွၢ်ဝဲဒၣ် ပလိၣ်ဘၣ်တၢ်န့ၣ် ပသးအသဟီၣ်အိၣ်ထဲလဲၣ်န့ၣ် ပမ့ၢ်ဟ့ၣ်တၢ်ဒိစိၤဒ်သိးမိၢ်နီၢ်ဃၣ်နၤ အတၢ်သးလိၣ်ဘၣ်ဒီး တၢ်ထုကဖၣ်စ့ၢ်မ့ၢ် အဝဲအသဟီၣ်ဆူၣ်ထဲလဲၣ်န့ၣ် အထးခိၣ်အသီၣ်မးတသီၣ်လၢၤဘၣ်. ဟူးဒၣ်ထဲအနီၣ်ဖံးလီၤ. အသဟီၣ်ဆူၣ် ကစၢ်ယွၤန့ၣ်အဲၣ်ဒိးလၢ ပလိၣ်ဘၣ်တၢ်န့ၣ် အသဟီၣ်ဆူၣ်ထဲလဲၣ်န့ၣ် အဝဲအဲၣ်ဒိးမၤကွၢ်ပှၤအဃိသတး တၢ်သ့ၣ်တဖၣ်အံၤမ့ၢ်ဝဲဒၣ် ကစၢ်ယွၤ မၢပအိၣ်ခိးတၢ်ဂ့ၢ်တနီၤန့ၣ်လီၤ. မ့တမ့ၢ်ဒု တမ့ၢ်ခဲလၢာ်ခဲဆ့ဘၣ် အဂၤဒုကအိၣ်ဒ်သိးသိး ဘၣ်ဆၣ်နာ်က့အဝဲအံၤ တၢ်ဂ့ၢ်တနီၤလၢ ပကဘၣ်အိၣ်ခိးကစၢ်ယွၤ ကစံးဆၢပတၢ်ထုကဖၣ် မ့တမ့ၢ် ကပအိၣ်ခိးအတၢ်ဆၢကတီၢ်န့ၣ်လီၤ. ဒီး ပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်. ပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်. တၢတဘီန့ၣ် wait quietly and patiently အိၣ်ခိးအိၣ်ဘှီကလာ်ပှဲၤဒီးတၢ်သူၣ်စူၤသးစူၤ. စံးထီၣ်ပတြၢၤအယူၢ် 37 အဆၢဖိ 7 န့ၣ်တဲဘၣ်ပှၤဒ်လဲၣ်. အိၣ်ဘှီကလာ်လၢယွၤအပူၤ, ဒီးကွၢ်လၢ်အကျဲတက့ၢ်. ဖဲအံၤကသူဝဲကွၢ်လၢ်, မ့မ့ၢ်လၢကလၤဝါကျိာ်န့ၣ်တဲဝဲ Rest on the Lord and wait patiently. Wait patiently for him. ဒီး wait အဝဲသူဝဲတၢ်ကတိၤ wait ဘၣ်ဆၣ်ပှၤကညီန့ၣ် သူဝဲဒၣ်လၢ ကွၢ်လၢ်န့ၣ်လီၤ. တၢ်ဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကဘၣ်အိၣ်ဒီးတၢ်သးစူၤ, ပတဘၣ်သးလီၤဘှါ ညီညီလၢပတၢ်ကွၢ်လၢ် ကစၢ်ယွၤအတၢ်ဆၢကတီၢ်အကျဲန့ၣ်ဘၣ်လီၤ. ခံခါတခါအံၤန့ၣ် wait expectantly and steadfastly. Expectantly န့ၣ် ပှဲၤဒီးတၢ်နာ်လၢအဝဲကမၤစၢၤပှၤလီၤ, သပှၢ်ကတၢၢ်အဝဲကမၤစၢၤပှၤလီၤ. အဝဲန့ၣ် expectantly. မ့မ့ၢ်လၢ steadfastly န့ၣ် ကျၢၤမုဆူလီၤ. တၢ်ပာ်လီၤသးကျၢၤမုဆူလၢ အဝဲကမၤစၢၤပှၤအနီၢ်ကီၢ်လီၤ. ပကဘၣ်ခီအီၤလၢကျဲဒ်န့ၣ်, ပကဘၣ်ခီကစၢ်ယွၤအတၢ်ဆၢကတီၢ်လၢကျဲဒ်န့ၣ်. အဃိသတးန့ၣ် အဝဲလိၣ်ဝဲဒၣ်လၢ ဖဲပအိၣ်ခိးကစၢ်ယွၤအတၢ်ဆၢကတီၢ်အခါန့ၣ် ပကဘၣ်ပာ်လီၤပသးကျၢၤမုဆူလၢ အဝဲကမၤစၢၤပှၤသပှၢ်ကတၢၢ်လီၤ. ဒီးစံးထီၣ်ပတြၢၤ 27 အဆၢဖိ 14 န့ၣ်တဲပှၤဒ်လဲၣ်, မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, မ်အဒုးဆူၣ်ထီၣ်နဂံၢ်နဘါ နသးအဂံၢ်အဘါတက့ၢ်. Wait for the Lord, be in good courage, and strengthen your heart. Wait, I say, on the Lord. ဒီးသၢဘီတဘီန့ၣ် standing on God's word. ဖဲပခီကစၢ်ယွၤအတၢ်ဆၢကတီၢ်အခါန့ၣ် ပကဘၣ်အိၣ်လၢကစၢ်ယွၤအကလုၢ်ကထါအကဒုဖီလာ်, ပကဘၣ်အိၣ်မူဒ်သိးကစၢ်ယွၤအကလုၢ်ကထါတဲပှၤ, ပကဘၣ်သန့ၤပသးလၢကစၢ်ယွၤအကလုၢ်ကထါ လၢတၢ်ဖးလံာ်စီဆှံ တၢ်ဘါထုကဖၣ်တၢ်သပှၢ်ပှၢ်န့ၣ်လီၤ. စံးထီၣ်ပတြၢၤအယူၢ် 130 အဆၢဖိ 5 တဲပှၤဒ်လဲၣ်, ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ယမုၢ်လၢ်တၢ်လၢအကလုၢ်ကထါလီၤ. အဝဲအံၤမ့ၢ်ဝဲဒၣ် ကျဲလၢပကဘၣ်အိၣ်ခိးကစၢ်ယွၤအတၢ်ဆၢကတီၢ်ဒ်လဲၣ်တနီၤန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဆၢကတီၢ်န့ၣ် တစဲၤခံဘၣ်, တဆိတလၢဘၣ်, ဘၣ်ဆၢဘၣ်ကတီၢ်ကိးဘျီဒဲးလီၤ. ကစၢ်ယွၤအတၢ်ဆၢကတီၢ်န့ၣ် တစဲၤခံဘၣ်, တဆၢတလၢဘၣ်, တဆိတလၢဘၣ်, ဘၣ်ဆၢဘၣ်ကတီၢ်ကိးဆၢကတီၢ်ဒဲးလီၤ. သရၣ်တဂၤကွဲးဝဲတခါတဲဝဲဒၣ် ကစၢ်ယွၤအတၢ်န့ၣ်ဒီး တစဲၤခံနီတဘျီဘၣ်ဒီး, နါစိၤလဲၣ် တဆိတလၢဘၣ်ဒီး, အဝဲန့ၣ်မၤတၢ်ဘၣ်ဆၢဘၣ်ကတီၢ်လီၤတံၢ်လီၤဆဲးလီၤ လၢအဆၢကတီၢ်ဒၣ်ဝဲလီၤ. ဒီးပမ့ၢ်ကွၢ်လၢ ကလၤဝါအတၢ်ကတိၤသူဝဲဘၣ်ဃးဒီးတၢ်ဆၢကတီၢ် တၢ်ကတိၤဖိ အတွဲလုံးဖိခံဖျၢၣ်, in time, on time. In time စံးတၢ်န့ၣ် ပစံးဒၣ်ကျိာ်ဒိ တၢ်ဘါစးထီၣ် 4 နၣ်ရံၣ်တီတီလီၤ. ယဟဲလၢတၢ်ဘါသရိာ်တုၤလၢ 4 နၣ်ရံၣ်တချုးဘၣ် 5 မံးနံး, အဝဲန့ၣ် I arrive in time. ခီပညီ ယဟဲချုးဆၢချုးကတီၢ်လီၤ. ယဟဲချုးဆၢချုးကတီၢ်လီၤ. ဘၣ်ဆၣ်ဖဲ 4 နၣ်ရံၣ်ဒိတိဒိတီတီန့ၣ် ပဖိဒိၣ်မုၣ်သရၣ်မုၣ်အ့စၣ်ဒံၣ် မ့ၢ်ပျးအဆဲးလၢပှၤပၢၤလီၢ်ဆ့ၣ်နီၤန့ၣ် ပှၤပၢၤလီၢ်ဆ့ၣ်နီၤစးထီၣ်တၢ်ရဲၣ်တၢ်ကျဲၤတဘျီဃီလီၤ. 4 နၣ်ရံၣ်တီတီန့ၣ် ပှၤစးထီၣ်တၢ်ရဲၣ်တၢ်ကျဲၤတဘျီဃီလီၤ. အဝဲန့ၣ်န့ၣ် the program is started on time. ခီပညီ တၢ်ရဲၣ်တၢ်ကျဲၤန့ၣ် စးထီၣ်ဝဲဘၣ်ဆၢဘၣ်ကတီၢ်လီၤ. ဆိုတော့ in time န့ၣ် ချုးဆၢချုးကတီၢ်, on time န့ၣ် ဘၣ်ဆၢဘၣ်ကတီၢ်. ဆိုတော့ God works on time. ကစၢ်ယွၤန့ၣ် အဝဲမၤတၢ်လၢအဆၢကတီၢ်အဘၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ်နီၤ, ပသ့ၣ်ညါကိးဂၤဒဲးလီၤ. ဖဲယိၤဟၣ် 11 န့ၣ် ပကထံၣ်ဘၣ် စီၤလါစရူးအဂ့ၢ် စီၤလါစရူးဆါဖးဒိၣ်, အဒီပုၢ်ဝဲၢ်မုၢ်ဆှၢဆှၢတၢ်ကစီၣ်ဆူကစၢ်ခရံာ်အအိၣ်, စီၤလါစရူးအိၣ်တဆူၣ်ဘၣ်, ကစၢ်ဧၢ, နမ့ၢ်ဟဲဒုးကဂ့ၤလီၤ. ကစၢ်ခရံာ်တလဲၤဘၣ်. ကစၢ်ခရံာ်ဖဲ 11:4 န့ၣ်, ယိၤဟၣ် 11:4 န့ၣ် ကစၢ်ခရံာ်တဲဒ်လဲၣ်, အတၢ်ဆါန့ၣ်တမ့ၢ်တၢ်ဆါလၢအသံန့ၢ်ဘၣ်ဝဲဘၣ်, မ့ၢ်လၢကစၢ်ယွၤဒီး ကစၢ်ယွၤအဖိခွါအလၤကပီၤကအိၣ်ဖျါထီၣ်အဂီၢ်လီၤ. စီၤလါစရူးသံပှၤခူၣ်လီၤအိၣ်လွံၢ်သီဝံၤ, သံဝံၤလွံၢ်သီပှၤခူၣ်လီၤဝံၤမး, ကစၢ်ယ့ၣ်ၡူးခရံာ်လဲၤလၢဘ့းသနံၤ, နီၢ်မၤသးထံၣ်အီၤတဘျီန့ၣ်, ကစၢ်ဧၢ, နမၤယံာ်မၤနီၢ်နသး, နမ့ၢ်အိၣ်ဘၣ်ဖုမး ယပုၢ်မး, နကမၤဘျါဒီးအဝဲကအိၣ်မူဘၣ်ဒံး. ကစၢ်ခရံာ်တဲဒၣ်ဒီး သုပာ်အီၤဖဲလဲၣ်. နလဲၤတုၤလၢတၢ်သွၣ်ခိၣ်ဝီန့ၣ်, ကစၢ်ခရံာ်သးမၢပှၤအိးထီၣ်လၢာ်လၢအပဲာ်ဃာ်တၢ်သွၣ်ခိၣ်, နီၢ်မၤသးတဲဝဲဒၣ်, ကစၢ်ဧၢ, အိၣ်လွံၢ်သီလံ, နအုၣ်. ကစၢ်ခရံာ်တဲအီၤဒ်လဲၣ်, ဖဲယိၤဟၣ် 11 အဆၢဖိ 40 ဒ်သိးမ့ၢ်က ပဖိဒိၣ်မုၣ်ပှၤပၢၤလီၢ်ဆ့ၣ်နီၤဖး, ယစံးဘၣ်တဲဘၣ်နၤ, နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤလီၤ. ကစၢ်ခရံာ်မၢပှၤၡွ့ကွံာ်လၢာ်လၢအပဲာ်တဃာ်အသး, ကစၢ်ခရံာ်ကိးထီၣ် စီၤလါစရူးဧၢ, ဟဲထီၣ်တက့ၢ်. စီၤလါစရူးဟဲထီၣ်ဃုာ်လၢတၢ်ကံးညာ်ပာ်တဃာ်အသးတဆၢ, ပှၤအါဂၤထံၣ် ပှၤဂီၢ်မုၢ်ထံၣ်ဘီန့ၣ် ပှၤအါဂၤန့ၣ် စူၢ်က့ၤနာ်က့ၤကစၢ်ခရံာ်ဖဲန့ၣ်, ဘၣ်မနုၤလဲၣ် ကစၢ်ခရံာ်အလၤ ကစၢ်ယွၤအလၤကပီၤအိၣ်ဖျါထီၣ်ဖဲန့ၣ်, ပစံးတၢ်ကလိၤဒိ, မ့မ့ၢ်ဘၣ်ဖုးလၢအဝဲဆါခါကစၢ်ခရံာ်မ့ၢ်ဟဲ, မ့ၢ်မၤဘျါက့ၤအီၤ မ့ၢ်မၤဘျါက့ၤအီၤ တၢ်တၢ်ဆိၣ်ဂ့ၤ ပှၤဂီၢ်မုၢ်ကတဲလီၤ, အဝဲကစၢ်ခရံာ်န့ၣ် အဝဲမၤညီနုၢ် မၤဘျါညီနုၢ်က့ၤတၢ်လီၤ. တၢ်ဝဲဒ်တပာ်ဝဲလၢတၢ်နီတမံၤဘၣ်ဆိ, တမံၤမးမတၤမးကနာ်ကစၢ်ခရံာ်ဘၣ်. ဘၣ်ဆၣ်ကနာ်က့ၤ ကစၢ်ခရံာ်အဝဲမၤတၢ်လၢအဆၢကတီၢ်ဒ်သိး အလၤကပီၤကအိၣ်ဖျါထီၣ်အဂီၢ်လီၤ. ဒ်န့ၣ်အသိးလီၤ. ပိာ်မုၣ်လၢန့ၢ်ဘၣ်သွံၣ်လီၤတၢ်ဆါ 12 နံၣ်တဂၤစ့ၢ်ကီး, အဝဲဘၣ်လၢာ်ဆၢဘၣ် ဘၣ်လၢာ် တၢ်စုလီၢ်ခီၣ်ခိၣ် ဘၣ်အိၣ်ခိးဝဲ 12 နံၣ်ညါနီၤ, တုၤလၢအထံၣ်လီၤဒီးကစၢ်ခရံာ်မး, အဝဲန့ၣ်မ့ၢ်လၢတၢ်ဆၢကတီၢ်လၢအဘၣ်လၢအဝဲၢ်ဂီၢ်လၢကစၢ်အစိကမီၤအလၤကပီၤအိၣ်ဖျါထီၣ်ဒီးအဝဲဘျါက့ၤဝဲဒ်န့ၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤ ပလိၣ်ဘၣ်တၢ်, ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ အကလုာ်ကလုာ်အမျိုးမျိုးလီၤ. ပဘါထုကဖၣ်လၢကစၢ်ယွၤ, ကစၢ်ဧၢ, ဝံသးစူၤလီၤ, မၤစၢၤပှၤခဲအံၤလီၤ. နမ့ၢ်တမၤစၢၤပှၤဒုး တသ့လၢၤဘၣ်. ဘၣ်ဆၣ်တၢ်စံးဆၢတဟဲကအိၣ်ဝဲ, တၢ်စံးဆၢတဟဲကအိၣ်ဝဲ. ဘၣ်ဆၣ်နာ်က့ ပသးဟးဂီၤအလီၢ်တအိၣ်ဘၣ်. ပသးဟးဂီၤအလီၢ်တအိၣ်ဘၣ်, ပသးဒ့ဒီအလီၢ်လည်းတအိၣ်ဘၣ်. ဘၣ်မနုၤလဲၣ်ဆိုရင် ပဘၣ်သ့ၣ်ညါလၢကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအမ့ၢ်အတီ, He is a real God. အဝဲမ့ၢ်ကစၢ်တဂၤလၢအမ့ၢ်အတီ, အဝဲမ့ၢ်ကစၢ်တဂၤလၢအတဆီတလဲအသးဘၣ်. အဝဲတလဲလိာ်အသးဘၣ်. အဝဲမ့ၢ်တၢ်ဒ်လီၢ်လီၤ, မဟါမဆါခဲမုၢ်ဆ့ၣ် မ့ၢ်တၢ်ဒ်လီၢ်လီၤလီၤ. တၢ်ကိးမံၤဒဲးလၢအဝဲမၤန့ၣ် လၢအလၤကပီၤကအိၣ်ဖျါထီၣ်အဂီၢ်, အဝဲဘၣ် အဝဲမၤဝဲဒၣ်လၢအဆၢကတီၢ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီး ကစၢ်ယွၤမ့ၢ်တဟ့ၣ်ပှၤတၢ်စံးဆၢဒံးဘၣ်, မ့ၢ်တဲပှၤလၢအိၣ်ခိးအခါန့ၣ် မ်ပသုတသးဟးဂီၤတၢ်တဂ့ၤ. ပကပာ်ဂံၢ်ပာ်ဘါ, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ, ပာ်ဆူၣ်ပဂံၢ်ပဘါလၢတၢ်နာ်အီၤကျၢၤမုဆူအပူၤ, ဒီးအဆၢကတီၢ်ဘၣ်ဒီး အဝဲကဟ့ၣ်ပှၤတၢ်စံးဆၢသပှၢ်ကတၢၢ်န့ၣ်လီၤ. သရၣ်မုၣ်ဖးဒိၣ် Joyce Meyer အဝဲ အတၢ်ကတိၤတခါတဲဝဲဒၣ်, တနံၤညါအံၤ, အဲၣ်ယွၤလၢနသးဒီဖျၢၣ်ညါ, ဆၢကတီၢ်ဆူညါန့ၣ်, နတၢ်ဆၢကတီၢ်ဆူမဲာ်ညါန့ၣ်, ဃုယွၤ, ဒီးနာ်လၢ အဝဲကဟဲစိာ်န့ၢ်နၤ ကဟဲမၤန့ၢ်နၤ တၢ်လၢနလိၣ်ဘၣ် လၢအဆၢကတီၢ်ဒၣ်ဝဲလီၤ. ဒီးလၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤလၢ လံာ်စီဆှံတဆၢလၢအမ့ၢ် ဝံယၡါယၤအခိၣ် 64 အဆၢဖိ 4, ဒ်သိးမ့ၢ်ကပျဲ ဝံသးစူၤပျဲယဖးကဒါက့ၤတဘျီ, လၢကစၢၢ်ကစၢၢ်လံၤလံၤန့ၣ် ပှၤကညီတနၢ်ဟူဘၣ်တသ့ၣ်ညါဘၣ်လၢအနာ်ဘၣ်, ဒီးအမဲာ်တထံၣ်ဘၣ်ကစၢ်လၢနဖီခိၣ်လၢအမၤတၢ်ဒ်န့ၣ် လၢပှၤလၢအကွၢ်လၢ်အကျဲအဂီၢ်န့ၣ်ဘၣ်. ပမ့ၢ်ဖးလံာ်စီဆှံတဆၢအံၤန့ၣ် ခီဖျိတၢ်ကတိၤသ့ၣ်တဖၣ်အံၤန့ၣ် ပနၢ်ပၢၢ်အီၤ တဖျါရှဲရှဲဘၣ်, တဖျါညီညီဘၣ်. ပမ့ၢ်ဖးလၢပယီၤကျိာ်ဂ့ၤ ကလၤဝါကျိာ်ဂ့ၤန့ၣ် ဖျါတဲဘၣ် အခီပညီဖျါရှဲစဲး. ယမ့ၢ် ဝံသးစူၤပျဲယဖးလၢပယီၤကျိာ်နီၤ. ကိုယ်တော့်ကို မျှော်လင့်သောသူအဖို့အလို့ငှာ ကျေးဇူးပြုတော်မူသောဘုရား၊ ကိုယ်တော်မှတပါး အခြားသောဘုရားသခင်ကို ကမ္ဘာဦးမှစ၍ အဘယ်သူမျှ မကြားမသိပါ။ အခီပညီစံးတၢ်န့ၣ် ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤလၢအမၤန့ၢ်ခဲတၢ်လၢပလီၢ်, အဝဲတဲပှၤလၢအိၣ်ခိး, အဝဲတဲပှၤလၢအိၣ်ခိးဘၣ်ဆၣ်နာ်က့န့ၣ် အဝဲတခီန့ၣ်မၤန့ၢ်တၢ်လၢပဂီၢ် ဒီးလၢဟီၣ်ခိၣ်ကဲထီၣ်သီသီကဒဲဂၤ လၢဟီၣ်ခိၣ်ကဲထီၣ်လၢပျၢၤလၢကစၢၢ်ကဒဲဂၤန့ၣ် ကစၢ်ယွၤလၢအကမၤန့ၢ်အဖိအလံၤတၢ်လၢတၢ်ဘၢၣ်စၢၤဒ်အံၤန့ၣ် ပှၤတသ့ၣ်ညါဘူးဘၣ်, ပှၤတထံၣ်ဘူးနီတဂၤဘၣ်ဒီး လံာ်စီဆှံတဆၢအံၤအခီပညီန့ၣ် အဝဲန့ၣ်, အဃိသတးန့ၣ် ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, လၢတၢ်နာ်ကစၢ်အပူၤ, လၢတၢ်မုၢ်လၢ်ကစၢ်ယွၤအတၢ်ဆၢကတီၢ်အပူၤ, သုတတ့ၢ်စၢ်လီၤ, သုဂံၢ်သုဘါတဂ့ၤ. မ်ပကမ့ၢ်သကိးပှၤလၢအအိၣ်ပှဲၤဂံၢ်ပှဲၤဘါလၢ တၢ်ကွၢ်လၢ်ကစၢ်အတၢ်ဆၢကတီၢ်, ဒီးစူၢ်နာ်ကစၢ်ဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. တၢ်ဘျုး, မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်.